န့ၣ်လၢအဂ့ၤ ကမီၤတကိး ကညီဖိတဘျီကဒီး 20, 11 2025 တၢ်ကစီၣ်လၢနဲအီနၢ်ပာ်လီၤဝဲဒၣ် အခိၣ်တီန့ၣ် ကွဲးဝဲဒၣ်ဒ်အံၤနီၤ, တဲဝဲဒၣ် หนีตายจาก KK Park ทหารแม่สอดจับชาวต่างชาติลอบเข้าไทย အတဲဝဲဒၣ် ဃ့ပူၤဖျဲးအသးလၢတၢ်သံလၢ KK Park န့ၣ်လီၤ. ဒီးနီၢ်ကီၢ်ဒီးအပတီၢ်တမီၣ်န့ၣ်ဒ်တအိၣ်ဘၣ်, ခဲလၢာ်ခဲဆ့မ့ၢ်ဒၣ်ပယီၤအတၢ်ရဲၣ်တၢ်ကျဲၤလီၤ. ဒီးဘၣ်တၢ်က့ၤဖီၣ်က့ၤပာ်ဃာ်အီၤလၢတၢ်လီၢ်တၢ်ကျဲတကံဒ်လံဒီး အဝဲဒၣ်တၢ်ပျဲလၢအကဟဲက့ၤစံၣ်ဃီၤလၢယိၤအကီၢ်ဒ်န့ၣ် ထံၣ်အခီပညီလၢ ထံၣ်ဝဲဒၣ်လုၢ်အီၣ်တကဲဘၣ် မ့ၢ်ဖီၣ်ဃာ်ဖံး ပျဲက့ၤခီဃီၤကျဲန့ၣ် အိးထီၣ်န့ၢ်အကျဲန့ၣ် ပဆိကမိၣ်န့ၣ်ကမ့ၢ်ဝဲဒ်န့ၣ်မး, ပပဲာ်ထံနီၤဖးပတယာ်ကွၢ်န့ၣ်, ဒီးဟဲက့ၤဃီၤဒီး ယိၤအသုး ယိၤပှၤဘၣ်မူဘၣ်ဒါဖီၣ်န့ၢ်ဒၣ်ဝဲဒီးလုၢ်အီၣ်က့ၤဒၣ်ဝဲ ခိၣ်နူာ်လဲၣ်သံ ပယီၤန့ၣ်မၤတဂ့ၤနီၤ, ဒီး တဲဝဲဒၣ် ทหารแม่สอด နီၤ, သုးရၣ်ဆမၤနူလၢမဲၢ်ဆီးန့ၣ် ဖီၣ်ဝဲဒၣ် ပှၤထံဂၤကီၢ်ဂၤန့ၣ် 12 ကီၢ် တဲဝဲဒၣ်, ဟဲက့ၤဃီၤဟးဝဲဒၣ်လၢခီၣ် လၢ KK Park ဒီးဟဲက့ၤဝဲနုာ်ဝဲဒၣ်လၢကီၢ်ကၠီၣ်တဲၣ်အပူၤန့ၣ်လီၤ. ပကကွၢ်ဒီးကွၢ် ကွဲးဝဲဒၣ်ဒ်လဲၣ်နီၤ, ဘၣ်ဃးလၢ ASEAN News စ့ၢ်ကီး ပာ်ဖျါထီၣ်ဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးလၢကီၢ်ပယီၤတကပၤနီၤ, လၢအလိလီၤသးဒီးဝ့ၢ်မဲၢ်ဆီးနီၤ, အဝဲဒၣ် ပှၤဟဲက့ၤဃီၤစံၣ်ဝဲဒၣ်ကိးမုၢ်နံၤဒဲး, အဘၢတအိၣ်တဘၢတဘၣ်တအိၣ်, အါတက့ၢ်လၢဟဲက့ၤစံၣ်တဘၢဘၣ် လၢအဟဲက့ၤစံၣ်တဘၢဘၣ်တဒူၣ်န့ၣ် အဝဲဒၣ်ပာ်ဖျါထီၣ်အသးလၢပှၤကချုးအီၤပှၤကဖီၣ်အီၤလီၤ. ကျဲကတၢၢ်ဟုသးလၢာ်လံတၢ်န့ၣ် ဘၣ်ဒီး စ့လၢကအီၣ်ပှ့ၤအီၣ်မ့ၤဒီး အတညီလၢၤက့ဘၣ်, တနီၤနီၤဒီးအဲၣ်ဒိးက့ၤက့ၤလၢအထံအကီၢ်စ့ၢ်ကီး, အဝဲဒၣ်န့ၣ်မ့ၢ်ဒၣ်အဖိဆံးအဖိဆၣ် တမ့ၢ်လၢသ့ၣ်ခိၣ်ဝၣ်ဘိလၢ အမၤစကဲစ့တၢၢ်အငါတၢ်တဒူၣ်ဘၣ်. ပှၤတဒူၣ်အံၤပှၤလဲၤတူၢ်ငါဖိတဒူၣ်န့ၣ်လီၤ. မ့မ့ၢ်အဝဲတဒူၣ်န့ၣ် နဖိဒိၣ်ပယီၤ ပှၤဘၣ်မူဘၣ်ဒါ ဆှၢခူသူၣ်ဝဲဝံၤလံတဖီၣ်ဝဲလ့တက့ၤဘၣ်. OK နီၤ တၢ်ကစီၣ် စံးဝဲဒၣ်လၢ หน่วยราชมานู หน่วยเฉพาะกิจราชมานู သုး ဖီၣ်ဝဲဒၣ်ပာ်ထံချၢကီၢ်ချၢလၢဟဲက့ၤစံၣ်ဃီၤဝဲဒၣ်နီၤ, ဖဲလၢယိၤအသုးလဲၤ ไต่เกณฑ์ลาดตระเวน နီၤ, အဆၢကတီၢ်ဖဲ တဲဝဲဒၣ်တၢ်လီၢ်တၢ်ကျဲလၢကျိာ်ပူၤနီၤ, ဖဲမဲၢ်တၢ် ထၣ်စဲးလူၢ် မဲၢ်စီးန့ၣ်လီၤ. ဖီၣ်န့ၢ်ဝဲဒၣ်ပှၤလၢထံဂၤကီၢ်ဂၤန့ၣ် 39 ဂၤ, အမုၣ် အပိာ်ခွါန့ၣ် 34 ဂၤ, အပိာ်မုၣ်န့ၣ် ယဲၢ်ဂၤန့ၣ်လီၤ. ဒီးဃုသမံသမိးဝဲဒၣ်န့ၣ် ပှၤ 39 ဂၤန့ၣ် အိၣ်ဝဲဒၣ်ကီၢ်ခဲလၢာ် 12 ကီၢ်, တပာ်ဒီးယိၤဘၣ်, တၢ်ယိၤအိၣ်ဘူးဖဲ, ဒီးတပာ်ဒီးပယီၤယ့ၢ်ဘၣ်, တၢ်ဟဲဃီၤလၢယိၤကီၢ်တကပၤဒီးနီၤ ကွဲးလီၤဝဲဒၣ်ကအံၤ တဲဝဲဒၣ် တၢ်အိၣ်တၢ်ဆိးအလီၢ်ဒီးအနီၣ်ဂံၢ်နီၣ်ဒွးန့ၣ်နီၤ တဲဝဲဒၣ်လၢ Pakistan န့ၣ် ပာ်ဝဲဒၣ် 12 ဂၤ, India န့ၣ် ခံဂၤ, Nepal န့ၣ် ခံဂၤ, Uganda န့ၣ် သၢဂၤ, South Sudan န့ၣ် တဂၤ, Kenya 12 ဂၤ, Egypt တဂၤ, ဒီး Rwanda တဂၤ တစှၤဂၤမိၢ်သၣ်ကနၣ်ဒီး အဃိသတးန့ၣ် တၢ်ဂ့ၢ်တၢ်ကျိၤဝဲကတၢၢ်တသ့ဘၣ်, အအိၣ်ဒံးဒီဒူၣ်ဒံးလၢအစံၣ်မုၢ်ဟးဖျိးလၢအိၣ်ဖဲန့ၣ် လၢတအဲၣ်ဒိးဟးက့ၤဘၣ် တနီၤဟးက့ၤဒီး တသ့ၣ်ညါဘၣ် စ့တအိၣ်ဘၣ် တၢ်မၤတအိၣ်ဘၣ်, ဖဲလၢပှၤဖီၣ်ဃံးအီၤပယီၤသုးဒီး BGF လဲၤမၤပိၢ်ဖးလူၤဖီၣ်က့ၤအဝဲသ့ၣ်န့ၣ် အဝဲန့ၣ်မ့ၢ်တၢ်မၤတခါလၢမၤ ပယီၤသုးမၤအိၣ်မဲာ်ဝဲဒၣ် ဒီးဖီၣ်ဝဲဒၣ်ဒီး က့ၤပၢၤဃာ်ဝဲလၢတၢ်လီၢ်တတီၤန့ၣ်လၢအပူၤကွံာ်န့ၣ် ဝံၤဘျီဒီး တဲဝဲဒၣ်ပှၤတဒူၣ်တဲဝဲဒၣ်လၢပစံၣ်ဖျိးဃီက့ၤ ပတယာ်တမိးတၢ်တဘၣ်ဘၣ်. အန့ၣ်မ့ၢ်တၢ်ခိး တၢ်မ့ၢ်ခိးနကျဲလီၤတံၢ်လီၤဆဲး နကစံၣ်ဖျိးဒ်လဲၣ်နီၤ. တၢ်ကစီၣ်စံးဝဲဒၣ်ဒီး ကျဲတဘိတဘိတဘိ ထၣ်ခၣ် ထၣ်နုၤ ထၣ်စီၤ ထၣ်စး တုၤလၢအကတၢၢ်န့ၣ် ပယီၤသုးပံးလၢဒီး ပယီၤသုးမ့ၢ်တအိးထီၣ်န့ၢ်နၤဘၣ် နကဟဲက့ၤစံၣ်ဒ်လဲၣ်. အခီပညီန့ၣ် အဲၣ်ဒိးဝဲဒၣ်လၢကကွံာ်န့ၢ်က့ၤယိၤအမူအဒါ, ယိၤဖီၣ်က့ၤဒၣ်ဝဲ, ယိၤဟံးက့ၤဒၣ်ဝဲ, ယိၤဆှၢက့ၤဒၣ်ဝဲ, မ့ၢ်အိၣ်ဒီးပှၤဒီး ပမၤတနၢၤအီၣ်တပဲဘၣ်, ကလဲၤသးဒ်န့ၣ် အတၢ်ကူၣ် နီၢ်ကီၢ်ကၠါခီပယီၤသုးအတၢ်ကူၣ်နီၢ်ကီၢ်န့ၣ် လၢကဟဲပၢဝဲဒၣ်ရၤမတံဒီး ကဒုးအိၣ်ထီၣ်ဝဲဒၣ်တၢ်ဃုထၢ การเลือกตั้ง လၢကီၢ်ပယီၤပူၤ တၢ်ဃုထၢက့ၤခိၣ်နၢ် ဖဲ 2025 ဒီးကမၤဝဲဒၣ်တုၤလၢအဝံၤန့ၣ်ထံၣ်ဧါန့ၣ် အဃိသတးန့ၣ် ပှၤလၢအအိၣ်ဖဲန့ၣ်သ့ၣ်တဖၣ်န့ၣ် ပှၤခိၣ်ဒိၣ်နီၣ်ထီန့ၣ် ပူၤဖျဲးဝဲန့ၣ် ပှၤလၢအစကဲစ့တၢၢ်စကဲမုၢ်သရၣ်ဒူၣ် ပှၤဖီၣ်ချုးလၢပှၤပျဲၢ်ဒူၣ်န့ၣ်လီၤန့ၣ်ထံၣ်ဧါနီၤ. ဒီးတၢ်ကစီၣ်တဲဝဲဒၣ် ယိၤအသုး ပှၤဘၣ်မူဘၣ်ဒါသ့ၣ်တဖၣ် ကွၢ်ထံကွၢ်ဆးဝဲဒၣ်ဒီးအ passport ခဲလၢာ်ခဲဆ့ ဒီးဟ့ၣ်ဝဲအတၢ်ကမၣ်လၢ ဟဲနုာ်ဃီၤလၢကီၢ်ကၠီၣ်တဲၣ်ပူၤတဒိးန့ၢ်တၢ်ခွဲးတၢ်ယာ်ဘၣ်လီၢ်ဘၣ်စးဘၣ်နီၤ, တနီၤနီၤဘၣ်တၢ်ကမၣ် ကိးဝဲဒၣ်လၢ overstay စ့ၢ်ကီးနီၤ, overstay နၢ်ပၢၢ်လီၤဝဲန့ၣ် အဝဲဒၣ် ဒီးဖီၣ်ဃာ်ဝဲဒီး က့ၤကိးဝဲဒၣ်လၢပၢၤကီၢ်အရူၢ်လၢတၢ်သမံသမိးအဂီၢ်န့ၣ်လီၤ. တဲဝဲဒၣ်ပှၤတဘျုးဂၤနီၤ, ပဟ့ၣ်တၢ်အဒိဒ်သိး Pakistan န့ၣ် အဝဲဆဲးကျိးက့ၤဝဲဒၣ် အမီၤသီရူၢ်လၢကီၢ်ကၠီၣ်တဲၣ်ပူၤဒ်သိးကမၤစၢၤအီၤလံနီၤ. အဃိသတးန့ၣ် လၢအပူၤကွံာ် မဟါတနံၤဒီးအတဟါတနံၤခံသီန့ၣ် India အကဘီယူၤဟဲကၠိက့ၤစ့ၢ်ကီးဝဲဒၣ်အပှၤသ့ၣ်တဖၣ် လၢယိၤဖီၣ်ကဃာ်န့ၢ်အီၤလၢအိၣ်ဝဲဒၣ်လၢဝ့ၢ်မဲၢ်ဆီးအပူၤစ့ၢ်ကီးန့ၣ်လီၤ. အဝဲဒၣ်ပယီၤအခိၣ်ပျီယၤ ပျၢ်ဃီၤက့ၤတဘျီတနီၤတဘျီတနီၤ, တုၤလၢလၢာ်ဘျီပယီၤပၢက့ၤတၢ်လီၢ်တၢ်ကျဲန့ၣ် စကဲမုၢ်စကဲစ့တၢၢ်က့ၤဆီလီၤကၤသးလီၢ်လီၢ်န့ၣ် တၢ်ခိတၢ်သွဲမ့ၢ်နုာ်လၢနဖိဒိၣ်ပယီၤစုပူၤ နဖိဒိၣ်ပယီၤနံၤကရဲကရဲ ဒီးအိၣ်စ့ၢ်ကီးဒီးတၢ်ခွဲးတၢ်ယာ်လၢကပၢဟီၣ်ကဝီၤဝဲန့ၣ်လၢတၢ်ရဲၣ်တၢ်ကျဲၤတၢ်ဃုထၢခိၣ်နၢ်အဂီၢ်န့ၣ်လီၤ. ဝဲဒၣ်ပကပဲာ်ထံနီၤဖးညီကန့ၣ်လီၤ. တဲဒံးကၢ်ဃၢၤတဲတဘၣ်လၢၤဘၣ်. ဒီးအဝဲဒၣ်မၤဝဲသ့ ဟဲနုာ်လီၤလၢရၤမတံပူၤန့ၣ် ဒီးပအိၣ်ဒီးတၢ်ခွဲးတၢ်ယာ်လၢကစ့ကွံာ်တၢ်လီၢ်တၢ်ကျဲသ့ၣ်တဖၣ် ပဘၣ်စံး ပဘၣ်အီၣ်မကြၢးလၢအဝဲထံဆးလံ. မ့ၢ်တထံဆးဘၣ်ဟဲနုာ်တန့ၢ်ဘၣ်. မ့ၢ်လၢတၢ်ဂ့ၢ်တဘျုးတကပၤအဃိ ပှၤပျဲန့ၢ်အလီၢ်အကျဲအဃိ ဒုးပတဲတဘၣ်ဘၣ်. ဒီးဒ်သိးတဲတၢ်ကစီၣ်လၢမုၢ်ကီၢ်တခါန့ၣ် ကမ့ၢ်ဝဲဒၣ်တၢ်ခွဲးတၢ်ယာ်လၢအဝဲဒီသးဝဲဒၣ်လၢအမ့ၢ်ပှၤသ့ၣ်တဖၣ်လၢ ကမၤဟးဂီၤမၤလီၤမၢ်ကွံာ် scammer လၢထံဆၢကီၢ်ဆၢ အဃိသတးဒီးတၢ်တတြီဘၣ်ဒ်န့ၣ်ခီဧါနီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီၣ် ခီမ့ၢ်သ့နီၤ ဒီပုၢ်ဝဲၢ်, ခီမ့ၢ်စၢၤလၢတၢ်မတၤဒုအဃိလဲၣ် မ့ၢ်မ့ၢ်တကွၢ်စၢၤတၢ်ကစီၣ်ကွဲးဝဲဒၣ် မ့ၢ်တမ့ၢ်ဘၣ်ခီဧါ ဒ်န့ၣ် ခီမ့ၢ်စၢၤလိာ်သး ဒ်သိးလၢပကနၢ်ပၢၢ်အါထီၣ်စ့ၢ်ကီးန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ